ပှၤတနီၤနီၤန့ၣ် ဘၣ်မနုၤဃိလၢအအဲၣ်ဝဲဒၣ်ဆၣ်ဖိကီၢ်ဖိ ဒိၣ်မးလဲၣ်နီၤ. ပထံၣ်ဘၣ်လၢ ပှၤတနီၤန့ၣ် ဆၣ်ဖိကီၢ်ဖိန့ၣ် အအဲၣ်ဝဲဒိၣ်ညါ ပာ်ဝဲဒ် ပာ်ဝဲဂ့ၤညါ ဟ့ၣ်ဒီးဒုးအီဝဲဂ့ၤမးနီၤ. အအဲၣ်ဝဲဆၣ်ဖိကီၢ်ဖိ အအဲၣ်ဝဲဒၣ်ထွံၣ်ဖိသ့ၣ်မ့ၢ်ဂ့ၤ သးမံယီၤဖိသ့ၣ်မ့ၢ်ဂ့ၤမးနီၤ. မ့မ့ၢ်ယၤ ယအဲၣ်ခဲလၢာ်လီၤမးနီၤ. ဘၣ်ဆၣ်နာ်က့န့ၣ် ပအဲၣ်တဂၤမံၤတဂၤတမံၤမးနီၤ. ပှၤတနီၤအဲၣ်ဒိးဝဲလၢထွံၣ်ဖိသ့ၣ်, တနီၤနီၤအဲၣ်ဒိးဝဲလၢသးမံယီၤဖိမးနီၤ. အဝဲသ့ၣ်န့ၣ် ဆၣ်ဖိကီၢ်ဖိသ့ၣ်တဖၣ်နာ်က့န့ၣ် အိၣ်ဝဲဒၣ်ဒီး အ nature ကလီၤမးနီၤ. အဃိသတးဒီး ပမ့ၢ် ဖဲလၢပဖိသၣ်အဆၢကတီၢ်န့ၣ် ပဖိသၣ်အဆၢကတီၢ်န့ၣ် ပမ့ၢ်ကွၢ်ကဒါန့ၣ် ပနၢ်ဟူဝဲဒၣ် ပခိၣ်ဃၢၤသ့ၣ်တဲတၢ်သ့ၣ် ပှၤဂၤတဲတၢ်သ့ၣ်ဝံၤဒီး ပမၤလိတၢ်သ့ၣ် ပတဲန့ၣ် လီၤဂာ်လၢတမ့ၢ် လီၤဂာ်ဒ်သိး ပှၤတဲတၢ်လီၤန့ၣ် ပှၤတဲတၢ်တလီၤတံၢ်အီၤနီၤ. ဘၣ်ဆၣ် မ့မ့ၢ်ဆၣ်ဖိကီၢ်ဖိန့ၣ် အိၣ်ဝဲဒၣ်ဒီး nature သ့ၣ်တဖၣ်လၢ အတဲတၢ်တလီတၢ်ဘၣ်နီၤ. အဝဲသ့ၣ်မ့မ့ၢ်ဒ်န့ၣ်ဒီး ဒ်န့ၣ်, မ့မ့ၢ်ဒ်န့ၣ်ဒီးဒ်န့ၣ်, မ့ၢ်အီၣ်ဝဲဒီးအီၣ်ဝဲ, မ့ၢ်သးဝံၤသးဒီးအီၣ်, မ့ၢ်ဃ့အီၣ်ဒီးဃ့အီၣ်, မ့ၢ်အဲၣ်ဒီးအဲၣ်, မ့ၢ်တအဲၣ်ဘၣ်ဒီးတအဲၣ်ဘၣ်, မ့ၢ်မၤဃုာ်ဒီးမၤဃုာ်, မ့ၢ်တမၤဃုာ်ဒီးမၤဃုာ်ဘၣ်. အဃိဒီး ပမၤလိန့ၢ်ဒၣ်လၢဆၣ်ဖိကီၢ်ဖိဒိၣ်မးလီၤ. အဃိဒီး ပှၤ အဃိန့ၣ် ပှၤတနီၤနီၤန့ၣ် အတၢ်အဲၣ်လၢဆၣ်ဖိကီၢ်ဖိန့ၣ် အိၣ်ဝဲဒၣ်ဖးယီၤဖိညါ, အဲၣ်ဝဲဒၣ်ဆၣ်ဖိကီၢ်ဖိ ဖးဒိၣ်ဖိညါနီၤ. အဃိဒီး ဖဲလၢပဖိသၣ်အဆၢကတီၢ်န့ၣ် ပအိၣ်ဝဲဒၣ် ပှၤဘုၣ်ဝဲဒၣ်ထွံၣ်ဖိသ့ၣ် သးမံယီၤဖိသ့ၣ်မး, လၢညါခါဒီး လၢညါခါဒီး မ့မ့ၢ်ယဲန့ၣ် လၢညါခါန့ၣ် ယအိၣ်ဝဲဒၣ်ဒီး ထွံၣ်ဖိတဒု, ယအဲၣ်အီၤဒိၣ်မး, ယအဲၣ်အီၤဒိၣ်မး, ဒီးတလ့ခံဒီး ထွံၣ်ဖိတဒုသံဝံၤန့ၣ် ထွံၣ်ဖိတဒုသံဝံၤ ဘၣ်န့ၣ် ယဆီတလဲ တုၤလၢပနီၢ်ဒိၣ်ပဖိသၣ်ခါဒီး ပအဲၣ်ထွံၣ်ဖိသ့ၣ်မး, ထွံၣ်ဖိန့ၣ်တလီတၢ်ဘၣ်, တုၤလၢပနီၢ်ဒိၣ်အီၤ ပဆီတလဲကဒါက့ၤလၢပအဲၣ်က့ၤဝဲဒၣ်လၢသးမံယီၤဖိမး, ပအဲၣ်ဒိးဘုၣ်ကဒါက့ၤဝဲဒၣ်သးမံယီၤဖိန့ၣ်, မ့ၢ်ကွၢ်ကဒါ ထွံၣ်ဖိသ့ၣ်တဖၣ်န့ၣ် လီၤဆီန့ၣ်သးမံယီၤဖးဒိၣ်ညါ, အဝဲသ့ၣ်အသးနံၣ်ကအိၣ်တုၤဝဲဒၣ်လၢဒ်သိး 15 နံၣ်, အနံၣ် 20 အတီၢ်မး, အဃိဒီးထွံၣ်ဖိသ့ၣ်တဖၣ်န့ၣ် လီၤဆီန့ၣ်သးမံယီၤ လီၤဆီတလဲဒီး အဝဲသ့ၣ်မ့ၢ်အဲၣ်နၤဒီး ဟဲဃ့ၢ်လၢနအိၣ် ဟဲမၤဝၤအမဲာ်ခံ အခံမံၤကိ ဒီးအဟဲလ့ၣ်အီၣ်နၤ အဟဲလ့ၣ်နၤ အဟဲဖီၣ်နၤ အဟဲကနွဲၣ်တၢ်ဒီးနၤ အဟဲမၤဘူၣ်နၤမးနီၤ. မ့မ့ၢ်သးမံယီၤဖိန့ၣ် အလီၤဆီဒိၣ်မး, မ့မ့ၢ်သးမံယီၤဒီး မ့မ့ၢ်သးမံယီၤဒီး နမ့ၢ်မံန့ၣ် အဝဲဟဲမံလၢနကပၤက့ၤ, အဟဲမံလၢနကပၤ ဟဲမၤဘူၣ်နၤ, ဒီးသးမံယီၤဖိန့ၣ် အဟးလၢအလီၢ်အကျဲတဘျီလီၤ. သးမံယီၤ ခိၣ်နူာ်ဖးဂ့ၤညါ, တၢ်လၢသးမံယီၤန့ၣ်မ့ၢ်ဝဲဒၣ် ဆၣ်ဖိကီၢ်ဖိတကလုာ်လၢအခိၣ်နူာ်ဂ့ၤ, ဒီးအဖျဲး, ဒီးအချ့, ဒီးအဃုအီၣ်တၢ်, အချ့ဒိၣ်မးလီၤ. ဝံၤဒီးအဝဲသ့ၣ်န့ၣ် ပညိၣ်တၢ်တခါဃီလီၤ. ဆၣ်ဖိကီၢ်ဖိဒီးသးမံယီၤဖိန့ၣ် အတမၤဃုာ်နၤဘၣ်. ဘၣ်ဆၣ်သနာ်က့ အဝဲအိၣ်လၢအလီၢ်လီၤ. လီၤဂာ်ဒ်သိး နအဲၣ်ဒိးလဲၤ, နအဲၣ်ဒိးလဲၤဖီၣ်အီၤဧါ, နအဲၣ်ဒိးလဲၤဖီၣ်ဟုအီၤဧါ, နအဲၣ်ဒိးလဲၤဟံးန့ၢ်အီၤဧါ, နအဲၣ်ဒိးလဲၤစိာ်အီၤဧါ. ဘၣ်ဆၣ်သနာ်က့န့ၣ် အဝဲအိၣ်ဒၣ်လၢအလီၢ်လီၤ. အဝဲတသးစဲပှၤကညီနီတဂၤဘၣ်. လီၤဂာ်ဒ်သိး အအိၣ်ဒၣ်ဒ်သိးအတၢ်အိၣ်တၢ်အတၢ်မ့ၢ်တၢ်ဝဲ အဝဲန့ၣ်ဃုအီၤယုၢ်လၢမုၢ်နီၢ်ခီ, သးမံယီၤဖိန့ၣ်ဃုအီၤယုၢ်လၢမုၢ်နီၢ်ခီ, အမ့ၢ်ဃုအီၤ, အမ့ၢ်ဃုဒီးတခါန့ၣ် အလဲၤဒီးကယီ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 ဒီး အလဲၤကွၢ်ဃီၤဝဲဒၣ် တၢ်ဖိဃၢၤလၢကဖီၣ်ဝဲ ကစိာ်ဝဲ အကအ့ၣ်ဝဲန့ၣ်မးနီၤ, ယုၢ်န့ၣ်မးနီၤ, အကယုၢ်ဝဲဒၣ် အဝဲသ့ၣ်န့ၣ် သးမံယီၤဖိန့ၣ် လီၤဆီဒိၣ်မးလၢ အလဲၤ အကလဲၤလီၤလၢ အကလဲၤဃီၤဝဲကယီကယီဒီး အဝဲသ့ၣ်န့ၣ် ပညိၣ်ဃီတၢ်တမံၤန့ၣ်တမံၤလီၤ. အဃိန့ၣ် ပမၤလိန့ၢ်တၢ်လၢ သးမံယီၤဖိအအိၣ်န့ၣ် ဒီဒူၣ်န့ၣ်လီၤ. အဃိဒီး ဆိကမိၣ်လၢပှၤလၢအတအဲၣ်ဆၣ်ဖိကီၢ်ဖိဘၣ်, ပှၤညီပအဲၣ်ဆၣ်ဖိကီၢ်ဖိခဲလၢာ်ခဲဆ့လီၤမးနီၤ. ပတၢ်အဲၣ်လီၤဆီသ့ၣ်တဖၣ်လၢဆၣ်ဖိကီၢ်ဖိညီ ကအိၣ်ဝဲတဂၤမံၤတဂၤမံၤ, ဆိကမိၣ်ပှၤလၢတအဲၣ်ဝဲဆၣ်ဖိကီၢ်ဖိညီတအိၣ်နီတဂၤဘၣ်. ပကမၤလိန့ၢ်သကိးတၢ်လၢဆၣ်ဖိကီၢ်ဖိအိၣ်န့ၣ်လီၤ. တၢ်ဘျုးလီၤ.